မး စံးဘျုးက့ၤ ကစၢ်ယွၤဘျုးဖှိၣ်ဒိၣ်ဒိၣ်အါအါလီၤ. တနံၤညါအံၤ ပဟဲဒီးပထံၣ်ဘၣ်တၢ်လီၤလိၢ်လီၤလးဒီးတၢ်လီၤဆီသ့ၣ်တဖၣ်, ဒီးပမၤန့ၢ်တၢ်မၤလိဒိၣ်ဒိၣ်အါအါလီၤ. ဘၣ်ဆၣ်သရၣ်ဒိၣ်အဲၣ်လီၤလးတဂၤန့ၣ် ယကွၢ်အီၤတလိၤဘၣ်. ယဟဲထီၣ်န့ၣ် မ့ၢ်ယဆ့ၣ်နီၤလံန့ၣ်ဒီး အဝဲဟဲကၠီၣ်ညၣ်တၢ်လံ ဆိုတော့ ယဘၣ်ကွၢ် sound မး, အဝဲန့ၣ် ဒီးပကွၢ်အီၤ ဃံလၤလီၤအဲၣ်လီၤကွံဒ်သိးအမံၤလီၤ. ဒီးအတၢ်ကတဲာ်ကတီၤတၢ်အိၣ်ဖှိၣ်အတၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ် ပကွၢ်အီၤဒီး ပမၤန့ၢ်မးတၢ်မၤလိ ဒိၣ်ဒိၣ်အါအါလီၤ. ယဆိကမိၣ်တၢ်တခါအံၤန့ၣ် လၢမၢ်ဟီမ့ၢ်မၤတဂၤ မၢ်ဟီသး, တၢ်အီၤန့ၣ် ကတဲာ်ကတီၤတၢ် တဘီန့ၣ် လီၤဘီလီၤမုၢ်တဘီမး, အဃိသတးန့ၣ် ဒီး ပဟဲတုၤလၢတၢ်လီၢ်အံၤန့ၣ် လီၤဂာ်ဒ်သိးပလဲၤတုၤဘၣ်လၢတၢ်လီၢ်လၢ အမုာ်အခုၣ်တဘီန့ၣ်ဒီး ပမၤန့ၢ်မး တၢ်သူၣ်ခုသးခု တၢ်သူၣ်မံသးမံဒိၣ်မးလီၤမး. အဃိဒီးတၢ်အိၣ်ဆၢဂ့ၤဆၢဝါ တၢ်အိၣ်ဖှိၣ်လၢတၢ်သးဝံၣ်ဖိတယုၢ် လၢမ့ၢ်ဝဲဒၣ် ဟဲဖဲဖီဒ့ၣ်ညါဖးထီၣ်န့ၣ်လီၤမး. လီၤဂာ်ဒ်သိး ဖီဒ့ၣ်ညါဖးထီၣ်ဘီ နကွၢ်တဘီ အမဲာ်ဖိသ့ၣ်တဖၣ်န့ၣ် ဃံလၤလီၤအဲၣ်လီၤကွံတဘီလီၤ. တၢ်သူၣ်ဝံၣ်သးဆၢဖိသ့ၣ်တဖၣ်မုာ်ဒိၣ်မးလီၤ. လီၤဂာ်ဒ်သိး ထိၣ်ဖိသ့ၣ်တဖၣ် ကမဲစံၣ်စိအံၣ်အုတၢ်တဘီဒီး ပကနၣ်မုာ်ဒိၣ်မးလီၤ. အဃိန့ၣ်ဒီး ခဲအံၤပကဆၢဂ့ၤဆၢဝါတၢ်အိၣ်ဖှိၣ်လၢ တၢ်သးဝံၣ်ဖိတယုၢ်လၢမ့ၢ်ဝဲဒၣ် ဟဲဖဲဖီဒ့ၣ်ညါဖးထီၣ်န့ၣ်လီၤ. ဘျုးဒိၣ်မးလီၤ. ပဆၢဂ့ၤဆၢဝါဘၣ်တၢ်အိၣ်ဖှိၣ်လၢ လီၤဂာ်ဒီးဖီဒ့ၣ်ညါ, လီၤဂာ်ဒီးဖီဒ့ၣ်ညါဖးထီၣ်အလီၢ် လၢတၢ်သးဝံၣ်ဖိတယုၢ်အံၤန့ၣ်လီၤ. ဒီးတနံၤညါတၢ်ကစီၣ်တခီန့ၣ် ပအဲၣ်ဒိးဟ့ၣ်ဂံၢ်ဟ့ၣ်ဘါလိာ်သကိးပသးလၢ ဘၣ်ဃးလၢစီၤပၤတဂၤအဂ့ၢ်လီၤ. ပှၤတနီၤနီၤန့ၣ် ကစၢ်ယွၤအဲၣ်အီၤ, ဒီးအဝဲဒၣ်အဲၣ်စ့ၢ်ကီးကစၢ်ယွၤလီၤ. ဒီးကစၢ်ယွၤဆိၣ်ဂ့ၤအီၤလီၤ. ဒီးအဝဲဒၣ်အဲၣ်ပှၤ, အဲၣ်ကစၢ်ယွၤ, အဲၣ်ပှၤကညီ, အဲၣ်ဆၣ်ဖိကီၢ်ဖိ, ပှၤကညီဧါဒီးအဲၣ်အီၤ, ဆၣ်ဖိကီၢ်ဖိဧါဒီးအဲၣ်အီၤလီၤ. ဒီးကစၢ်ယွၤဧါဒီးအဲၣ်အီၤန့ၣ်လီၤ. ပှၤတနီၤနီၤန့ၣ် ကစၢ်ယွၤအဲၣ်အီၤကစီဒီ, ဘၣ်ဆၣ်တဘၣ်တဲလၢကဘၣ်အဲၣ်ဆၢက့ၤကစၢ်ယွၤတဂ့ၤ. ပှၤကညီဧါဒီးတအဲၣ်ဝဲဘၣ်, ဆၣ်ဖိကီၢ်ဖိဧါဒီးတအဲၣ်ဝဲဘၣ်, ပှၤဟံၣ်ပှၤဃီဧါဒီးတအဲၣ်ဝဲဘၣ်, ပှၤစံၣ်ပှၤပျီဧါဒီးတအဲၣ်ဝဲဘၣ်, အဝဲတၢ်အဲၣ်တၢ်ကွံတအိၣ်မးနီတစဲးဘၣ်. အဲၣ်ဒိးတၢ်ထဲကမၤသံမၤဂီၤတၢ် မၤကီမၤခဲတၢ် မၤနးမၤဖှီၣ်တၢ်, ဒ်သိးန့ၣ်အိၣ်ဝဲဒၣ်စ့ၢ်ကီးလီၤ. တၢ်သူၣ်ကညီၤသးကညီၤတအိၣ်ဘၣ်. မၤအၢမၤနးတၢ် မၤတရီတပါကစၢ်ယွၤဒၣ်လဲာ်န့ၣ်လီၤ. အဃိဒီးတနံၤညါအံၤ ပှၤဒ်သိးန့ၣ်တဂၤအဂ့ၢ်လၢအမ့ၢ်ဝဲဒၣ် စီၤပၤဘ့းလၡါစၢ်, စီၤပၤဘ့းလၡါစၢ်, ပကဆိကမိၣ်သကိးအဂ့ၢ် လၢလံာ်ဒၤနံးယ့လးအဆၢဒိၣ် 5 အပူၤ တၢ်ကွဲးဖိအိၣ်ဖျါဝဲဒၣ်အသိးန့ၣ်လီၤ. စီၤပၤဘ့းလၡါစၢ်အဂ့ၢ်လီၤ. တမ့ၢ်စီၤပၤအဂၤအဂ့ၢ်ဘၣ်, ပတဲဒၣ်စီၤပၤဘ့းလၡါစၢ်အဂ့ၢ်လီၤ. တၢတဘီန့ၣ် မ့ၢ်စီၤပၤလၢအဲၣ်မူးသးဖှံလီၤ. အဝဲအဲၣ်မူးသးဖှံလီၤ. ဝဲဒၣ်အံၤ မူးသးဖှံန့ၣ် ပအဲၣ်လီၤ, ပအဲၣ်ဒိးမၤမူးသးဖှံ, ဒီးအဝဲမၤမူးသးဖှံန့ၣ် မၤဝဲဒၣ်ဒ်လဲၣ်, ဖဲအဆၢဖိ 1 တုၤလၢ 4 န့ၣ် ပထံၣ်ဘၣ်ဒ်လဲၣ်, မၤမူးသးဖှံပှၤ 1000 ညါ, ပှၤ 1000 ညါ. အါတက့ၢ်ပထံၣ်ဘၣ် ပှၤမၤမူးသးဖှံန့ၣ် ပှၤဆ့ၣ်နီၤယဲၢ်ဂၤ ဃုဂၤ 30 ဂၤ အဂၤ 20 လီၤ. အခဲတခါန့ၣ် 100 တကးဘၣ်, 200 တကးဘၣ်, 300 တကးဘၣ်, 1000 ညါ, ဟါ, တၢ်တခါဒုး လီၤဘီလီၤမုၢ်အီၤ, ဒီးပှၤလဲၤလၢမူးပူၤသ့ၣ်တဖၣ်န့ၣ် တမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်, ပှၤပတီၢ်မုၢ်ဘၣ်, စီၤပၤလၢပာ်အီၤလီၤ. ပဒိၣ်ဖးဒိၣ်လၢပာ်အီၤလီၤ. တမ့ၢ်ပှၤကလီကလးဧိၤ, ပကတဲလၢပှၤလၢအဟၢဖၢဒိၣ်ဒိၣ်ဒ်သိးဝဲဒၣ်စ့ၢ်ပာ်သ့ၣ်တဖၣ်, ဒီးအမါလၢပာ်အီၤလီၤ, အသံၣ်မါလၢပာ်အီၤလီၤ. တၢ်တဆၢ အပိာ်မုၣ်ဆၢန့ၣ် အိၣ်ဒၣ်သ့အီၣ်ဒၣ်သ့အီၤလၢ်, တၢ်တခါလီၤဆီကစီဒီ, ဒီးတၢ်စီၤပၤကွဲအီၤစ့ၢ်ဒီး ကဘၣ်လီၢ်သး နလဲၤနါစံၣ်နါစိၤတန့ၢ်, ကဘၣ်လီၢ်ဂ့ၤလီၢ်ဝါသးတဘျီဒီး နခါနံၣ်ပၢ်နံၣ် ဂီၤစဲရဲတဘျီဒီး ကဘၣ်လဲၤလံန့ၣ်မးဒီး ကအိၣ်မးအီၣ်ဘၣ်တၢ်, ဝံၤတန့ၣ် အိၣ်ဝဲအီၣ်ဒၣ်တန့ၣ် သူဝဲဒၣ်ခွးဘိန့ၣ် တဲဝဲဒၣ်လီခီထူလီခီစ့န့ၣ်, လီခီထူလီခီစ့, ကွၢ်ဝဲဒၣ်ကဂ့ၤနီၤ, လီခီတနီၤနီၤပကွၢ်န့ၣ်အ့ၣ်, အိၣ်အဟၢဖၢဖိပူၤကလုာ်ဖိဒီး စ့စ့ဖိဒီး တၢ်တခါနမူ ထိလီၤအိၣ်ထံဝါဝါမးဒီး နအိၣ်ဘဲဒံး, မ့မ့ၢ်ခဲအံၤမ့ၢ်မၤဝဲဒၣ်လၢ ပကတဲလၢအဖျိးယမကးတခါန့ၣ်ဒုးအိၣ်အိၣ်, လီခီထူလီခီစ့ အပၢ်ဟဲက့ၤစိာ်လၢ ဝ့ၢ်ယရူၤၡလ့ၣ်အီၤ, အဝဲကွၢ်ဝ့ၢ် တၢ်တခါအံၤ ပမ့ၢ်အိၣ်လၢ စီၤလိၤစီၤပၤပဖိပမါဆၢန့ၣ်မဲာ်ညါ အိၣ်ကဂ့ၤတဘီလီၤ. ဘၣ်သ့ၣ်ကမၤတဂၤ video မှတ်တမ်းဝဲဒၣ်ဝဲတဲတဘၣ်အီၤ, ကမၤတဂၤကကနးနးလီၤ. ဒီးအိၣ်ဝဲဒၣ်အီၤန့ၣ် တဲဝဲဒၣ် စံးထီၣ်ပတြၢၤဝဲဒၣ် ကစၢ်ထူ, ကစၢ်စ့, ကစၢ်တိၤ, ကစၢ်ထး, ကစၢ်သ့ၣ်, ကစၢ်လၢၢ်, အကစၢ်ဆၢကဘီတဂၤလၢအ style မျိုးမျိုးလီၤ. တၢ်လၢထးဧါ လၢတိၤဧါ လၢစ့ဧါ လၢသ့ၣ်ဧါ, ကမၤတဂၤအမျိုးမျိုးတဘီဒီး အဝဲသ့ၣ်ကဂဲၤကလံၣ် ယကနၣ်ဘၣ်ယၤ ကသီၣ်မးဒိၣ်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 တဘီ, ဒ့တၢ်အူတၢ်တဘီ သူၣ်ဝံၣ်သးဆၢတဘီ, မ့ၢ်လၢ night club တၢ်မနုၤလဲၣ် ပလဲၤတတုၤဘၣ်ဆၣ်နာ်က့ ကာရာအိုကေ အဆိုင်ဒုးအိၣ်လၢပအိၣ်န့ၣ် ပထံၣ်ဘၣ်. တၢ်တဆၢန့ၣ် ပှၤလဲၤတဘီန့ၣ် ပှၤသူၣ်ဖှံသးညီတဘီလီၤ. စီၤပၤတဂၤအံၤန့ၣ် အဝဲဒၣ် အဲၣ်မူးသးဖှံဒ်သိးန့ၣ်လီၤ. တမ့ၢ်စီၤပၤအဂၤဧိၤနီၤ, ပတတဲစီၤပၤအဂၤဧိၤ, မ့ၢ်ဒၣ်ပတဲဒၣ်စီၤပၤဘ့းလၡါစၢ်န့ၣ်လီၤ. ဒီးခံဘီတဘီန့ၣ် ပထံၣ်ဘၣ်လၢ စူတကူာ်လၢအမၤကတၢၢ်ကွံာ်မူးသးဖှံ, စူတကူာ်လၢအမၤကတၢၢ်ကွံာ်မူးသးဖှံ, ဒ့တၢ်အူတၢ်တဘီ သးဝံၣ်တၢ်တဘီ ဂဲၤကလံၣ်တဘီန့ၣ်, ဖဲန့ၣ်အဆၢကတီၢ်န့ၣ် ဖဲအဆၢဖိ 5 တုၤလၢအဆၢဖိ 9 န့ၣ် ပကထံၣ်ဘၣ်လီၤ. စူတကူာ်ဟဲကွဲးလီၤအသးလၢဂီၤပၤ, ဘၣ်သ့ၣ်သ့ၣ်ကဖျါလၢတၢ်ကပီၤလီၤဒ်သိးစီၤပီလူး စီၤစီလူးတၢ်ကပီၤလီၤဘၣ်အမဲာ်ဧါ တဲဘၣ်, မ့ၢ်တကပီၤလီၤဒ်န့ၣ် နကးနကထံၣ်ဧါ, ကနၣ်က ကြိကနၣ်တဘီန့ၣ် စုတကူၣ်ကဝဲလီၤ တကဲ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 တဘီန့ၣ် စီၤပၤကွၢ်တဘီန့ၣ် စီၤပၤကမၢကမၣ်ဟးတၢ်တခါတၢ်ဒ်လဲၣ်မး, တဲဝဲဒၣ်စီၤပၤထံၣ်တဘီဒီး စီၤပၤဂီၤဂံၢ်ဂီၤကး စီၤပၤကဖုးလီၤ, စီၤပၤကကၠီၣ်ဘၣ်သးလီၤ. ဝံၤဒီး အမဲာ်ကလီၤမွဲဘၣ်သးလီၤ. ဝံၤဒီးတဲဝဲဒၣ် အယီၢ်ဒ့လီၤဖျုလီၤ. နယီၢ်ဒ့မ့ၢ်တကျၢၤန့ၣ် ပှၤတနီၤနီၤယီၢ်ဒ့တကျၢၤန့ၣ် ဟးတကျၢၤ ဟးတကူတကူလီၤမးနီၤ. ဝံၤဒီးတဲဝဲဒၣ်မ့ၢ်အယီၢ်ဒ့လီၤဖျု နယီၢ်ဒ့လီၤဖျုန့ၣ် နဟးတကျၢၤလီၤ. မၤသး ပကတဲလၢ အယိာ်ကၠိပျး စီၤပၤတဂၤအံၤ အိၣ်တၢ်န့ၣ် အဂံၢ်ဘါကဆူၣ်တဘီန့ၣ် ကကးဂဲၤကလံၣ်တဘီန့ၣ် ဘၣ်ဆၣ်န့ၣ် တုၤမ့ၢ်တၢ်လီၤလးမၤသးကွဲးသးဒ်န့ၣ်တဘီန့ၣ် ပှၤန့ၣ် လီၤပှဲၤလီၤ. ဆၢထၢၣ်တကျၢၤလၢၤဘၣ်. အခီၣ်လ့ၢ်ခိၣ်ကနီၣ်ကဆူၣ်တဘီန့ၣ် ကိးပသူဒီး ဟ့ၣ် မၤစၢၤတဘီ မၤစၢၤတဘီ ဟ့ၣ် ပှၤလၢအသ့တၢ်အူတၢ်သမူဆၢန့ၣ် ပှၤလၢအမၤအိၣ်ဖှီၣ်သ့ဆၢန့ၣ် ဟဲတဘီ ဟ့ၣ် သုသးဟဲကွၢ်သးလံာ်မဲာ်ဖျၢၣ်တခါအံၤမ့ၢ် ပှၤစုတကူၣ်ကွဲးလီၤတၢ်မနုၤလဲၣ် တဘီန့ၣ် တဘီန့ၣ်ပှၤဘၣ်ကိး အဝဲအပညာရှင်တဆၢန့ၣ် ပညာရှင်တဆၢန့ၣ်မ့ၢ်ပှၤလၢ အထိၣ်တၢ်ဒွးတၢ် နက္ခတ္တဗေဒပညာရှင်တဆၢန့ၣ် ပှၤက့ၤစ့ၣ်ဖိတဆၢန့ၣ် ဟါ ပညာရှင်ဟဲတဘီ ဟ့ၣ် သုသးကွၢ် လံာ်မဲာ်ဖျၢၣ်တခါန့ၣ် ဘၣ်တၢ်ကွဲးအသးန့ၣ်မ့ၢ်တၢ်ကွဲးအသးဒ်လဲၣ်. မတၤမးဖးတဘၣ် တၢ်ကွၢ်ဟဲအီပီအီပီအီပီ ဝံၤ စီၤပၤန့ၣ်မၤတဘၣ် ဟ့ၣ် ဒီးသုမၤစၢၤယၤတဘၣ်ဒီး သုသးမၤဒ်လဲၣ်. သု ပဟ့ၣ်တဂၤသုလါလဲန့ၣ် ပဟ့ၣ်တဂၤသု တသီတသီယဲၢ်ကထိ 20 ကလး 3 ကလးန့ၣ် ခဲအံၤန့ၣ် သုတဲန့ၢ်ဝဲတၢ်တဘၣ် သုတမၤစၢၤဝဲ သုတဆၢသုဒ်လဲၣ်ခီလဲၣ်. ဒ်သိးန့ၣ်စါ ဒီးစီၤပၤ အတၢ်သူၣ်ခုသးခုန့ၣ် ခီဖျိလၢစုတကူၣ်အတၢ်ကွဲးလီၤအသးန့ၣ် တၢ်သူၣ်ခုသးခုသ့ၣ်တဖၣ်န့ၣ် ဟါမုၢ်ဟါမၢ်ကွံာ်ဝဲဒၣ်န့ၣ်လီၤ. ပတဲဒၣ်စီၤဘ့းလၡါစၢ်အဂ့ၢ်လီၤ. ဒီးတၢ်ဂ့ၢ်သၢဘီတဘီလၢပထံၣ်ဘၣ်အီၤန့ၣ် ဖဲအဆၢဖိ 10 တုၤလၢအဆၢဖိ 12 လီၤ. ပှၤကူၣ်ဘၣ်ကူၣ်သ့စီၤဒၤနံးယ့လး လၢအဝဲသ့ၣ်အသိးအကျါန့ၣ် စီၤဒၤနံးယ့လးဒုးတပာ်အိၣ်, စီၤဒၤနံးယ့လးအိၣ်ဒၣ်တၢ်လီၤ. စီၤဒၤနံးယ့လးတကလဲၤကနၣ်တၢ်မူးတၢ်ပှဲၤန့ၣ် ပှၤတကွဲအီၤစ့ၢ်ကီးဘၣ်. အဝဲအိၣ်ဒၣ်တၢ်လီၤ. အဝဲအိၣ်ဒၣ်တၢ်ဘၣ်ဆၣ်နာ်က့ ဝ့ၢ်မ့ၢ်ပှၤဒ်လဲၣ်တဂၤလဲၣ်, မ့ၢ်ပှၤဒ်လဲၣ်တဂၤလဲၣ်. ဖဲန့ၣ်န့ၣ် စီၤပၤဘၣ်ကီဘၣ်ခဲလံ, တၢ်ကီတၢ်ခဲဘၣ်လံ, တၢ်ဝဲဒုးတၢ်လီၤဆီတခါခါလီၤ. ဘၣ်မၤဒ်လဲၣ်. ဖဲန့ၣ်န့ၣ် နီၢ်ပၤမုၣ်ဟဲလၢအအိၣ်ဒီးနီၢ်ပၤမုၣ်တဲဘၣ်အီၤ, ပှၤကူၣ်ဘၣ်ကူၣ်သ့အိၣ်တဂၤ, ပှၤကူၣ်ဘၣ်ကူၣ်သ့န့ၣ် ဖးတၢ်မံမီၢ်ဘၣ် တၢ်ကတိၤ, တၢ်ကွဲး, တၢ်လီၤဘံၣ်လီၤဘၢ, တၢ်ပှိၤပီၢ်သ့ၣ်တဖၣ်န့ၣ် ဖးဝဲဘၣ်. ပှၤန့ၣ်န့ၣ် ကစၢ်စီဆှံတဖၣ်အသးအိၣ်လၢအပူၤ လၢနပၢ်အစိၤလံၤလံၤကတည်းက ပှၤန့ၣ် မ့ၢ်ပှၤကူၣ်ဘၣ်ကူၣ်သ့, အိၣ်ဒီးကစၢ်တဖၣ်အတၢ်ကူၣ်သ့, တဲဝဲဒၣ်, ဘုရားပညာနှင့်တူသော ဉာဏ်ပညာသတ္တိ အဝဲအိၣ်ဒီးကစၢ်ယွၤအတၢ်ကူၣ်ဘၣ်ကူၣ်သ့, ကစၢ်ယွၤဟ့ၣ်အီၤ တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်, နပၢ်အတၢ်မံမီၢ်ဖးဝဲဘၣ်. တၢ်သ့ၣ်တဖၣ်န့ၣ် နီၢ်ပၤမုၣ်ဟဲတဲပၠးအီၤ စီၤဒၤနံးယ့လးအဂ့ၢ်န့ၣ်လီၤ. စီၤဒၤနံးယ့လးအိၣ်ဒၣ်တၢ်လီၤ, တလဲၤလၢပှၤသိၣ်ပှၤကျါဘၣ်. ဘၣ်ဆၣ်သနာ်က့ဒီး နီၢ်ပၤမုၣ်ဟဲမဲးဆဲးန့ၢ်အီၤဒီး စီၤပၤဘ့းလၡါစၢ်န့ၣ်လီၤ. ဒီးဘၣ်တၢ်လဲၤကိး စီၤဒၤနံးယ့လး ဆူတၢ်ရဲၣ်တၢ်ကျဲၤဝဲန့ၣ်အပူၤလီၤ. စီၤဒၤနံးယ့လးတမ့ၢ်ကအဲၣ်ဒိးလဲၤဘၣ်နီၤ, တၢ်တထူၣ်တၢ်ဘၣ်လီဒ်သိးန့ၣ်စါန့ၣ် ကမၤဝဲဒၣ်ဒ်လဲၣ်ဒုး ပတဲတဘၣ်အီၤ, ကလီၤဘီလီၤမုၢ်လၢအဂီၢ်လီၤ. ဘၣ်ဆၣ်သနာ်က့ဒီး တၢ်ဘှ့ၣ်ပြံကနၣ်လီၤ. အန့ၣ်တဘီန့ၣ် ဒီးတၢ်ဘှ့ၣ်ပြံအဃိသတးဒီး စီၤဒၤနံးယ့လးကလဲၤလီၤသၢ. တၢ်ဂ့ၢ်လွံၢ်ဘီတဘီန့ၣ် စီၤပၤဘ့းလၡါစၢ်ဘၣ်ဃ့ကညးစီၤဒၤနံးယ့လးလီၤ. ဘၣ်ဃ့ကညးစီၤဒၤနံးယ့လးလီၤ. ဆၢဖိ 13 ဆၢဖိ 16 န့ၣ်ပထံၣ်ဘၣ် အပှၤကူၣ်ဘၣ်ကူၣ်သ့ဆၢန့ၣ် တဲပၠးအီၤတၢ်မနုၤမးတဘၣ်အီၤ, အကစၢ်ထူ ကစၢ်စ့ ကစၢ်တိၢ် ကစၢ်ထး ကစၢ်လၢာ် ကစၢ်သ့ၣ်ဆၢန့ၣ် အနၢ်အိၣ်ဧါဒီး တနၢ်ဟူတၢ် အမဲာ်ထံၣ်တၢ်ဒီး အမဲာ်ချံအိၣ်ဒီးတထံၣ်တၢ်, တၢ်ကူၣ်ဘၣ်ကူၣ်သ့ တၢ်သ့ၣ်ညါနၢ်ပၢၢ်တအိၣ်ဘၣ်. မ့မ့ၢ်စပံးထံတခါဒုးမၤစၢၤအီၤတသ့လၢၤဘၣ်. တဘျီန့ၣ် အဝဲဘၣ်ဃ့ၢ်ဆူစီၤဒၤနံးယ့လးအအိၣ်လီၤ. ဘၣ်သ့ၣ်နီၣ်ထီၣ်က့ၤ အိ ပှၤဝဲအံၤန့ၣ် လၢယပၢ်အစိၤကတည်းကန့ၣ် မ့ၢ်ပှၤတဂၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, ဖးန့ၢ်ယပၢ်အတၢ်မံမီၢ်သ့ၣ်တဖၣ်ဘၣ်. အဃိသတးန့ၣ် အဝဲဘၣ်လဲၤဆူစီၤဒၤနံးယ့လးအအိၣ်လီၤ. စီၤဒၤနံးယ့လး, နဖးန့ၢ်ယတၢ်မံမီၢ်မ့ၢ်ဘၣ်မး, ယကဒုးကူဒုးကၤထီၣ်နၤစီၤပၤအကူအကၤ တၢ်လုၢ်တကူာ်, ကူသိးထီၣ်နၤလၢတၢ်လုၢ်တကူာ်, ဒီးဒုးလံၣ်နၤလၢသွဲထူ, ဒုးကဲထီၣ်နၤလၢပှၤပၢတၢ်သၢဂၤတဂၤလၢဘီမုၢ်ပူၤ, ယကဟ့ၣ်နၤတၢ်ဝဲန့ၣ်, ဖးန့ၢ်ကွၢ်တၢ်မံမီၢ် တဘျီန့ၣ်, အဝဲဒၣ် ဒွးဝဲဒၣ်ဒ်န့ၣ်ဒီး ဃ့ကညးဝဲ, တၢ်လၢကဘၣ်ပှၤကဖးန့ၢ်အီၤတဆၢန့ၣ် တဘၣ်တအိၣ်လၢၤနီတဂၤတဘျီန့ၣ်, အဝဲဘၣ်ပာ်ဂံၢ်ပာ်ဘါအသးဒၣ်လဲာ် ဘၣ်အါကိးဒၣ်စီၤဒၤနံးယ့လးလီၤ. ဘၣ်ဃ့ကညးစီၤဒၤနံးယ့လးန့ၣ်လီၤ. ပမ့ၢ်ကွၢ်က့ၤန့ၣ် စီၤပၤတဂၤကဘၣ်ဃ့ကညးပှၤပတီၢ်မုၢ်ဖိတဂၤန့ၣ်ဒုး တမ့ၢ်လၢကအိၣ်ဘၣ်. ဘၣ်ဆၣ်နာ်က့ခဲအံၤန့ၣ် စီၤပၤတဂၤအံၤ ဘၣ်ဃ့ကညးပှၤပတီၢ်မုၢ်ဖိ, ပှၤလၢအိၣ်ဒီးတၢ်ကူၣ်ဘၣ်ကူၣ်သ့, ပှၤလၢအိၣ်ဒီးတၢ်သ့ၣ်ညါထူသ့ၣ်ညါယွၤ ပာ်ဒိၣ်ယွၤ, ကစၢ်စီဆှံတဖၣ်အသးအိၣ်လၢ စီၤဒၤနံးယ့လးအပူၤ, အိၣ်ဒီးကစၢ်တဖၣ်အတၢ်ကူၣ်သ့, ပှၤတဂၤအံၤန့ၣ်. အဃိသတးဒီး ပှၤတဂၤအံၤန့ၣ် မ့မ့ၢ်စီၤပၤ စီၤပၤဘ့းလ့ၡါစၢ် မ့မ့ၢ်စီၤပၤနာ်က့န့ၣ် ဖျါလၢတၢ်ကူၣ်ဘၣ်ကူၣ်သ့တအိၣ်ဘၣ်, အတၢ်ကူၣ်ဘၣ်ကူၣ်သ့လၢဟီၣ်ခိၣ်သ့ၣ်တဖၣ်န့ၣ် မ့ၢ်ဒၣ်တၢ်ကလီကလီလၢ စီၤဒၤနံးယ့လးအမဲာ်ညါလီၤ. လၢနီၢ်ခိန့ၣ် စီၤဘ့းလ့ၡါစၢ်အိၣ်လၢတၢ်ဖီခိၣ်စီၤပၤလီၤ. ဘၣ်ဆၣ်နာ်က့ လၢနီၢ်သးန့ၣ် စီၤပၤဘ့းလ့ၡါစၢ်အိၣ်ဒၣ်လၢတၢ်ခံးဒးန့ၣ်လီၤ. မ့မ့ၢ်စီၤဒၤနံးယ့လး အိၣ်လၢတၢ်ဖီခိၣ်လီၤ. မ့မ့ၢ်လၢပှၤကညီအမဲာ်တၢ်ထံၣ်ဒုး ပှၤဝဲအံၤဒုး အတၢ်ကူၣ်ဘၣ်ကူၣ်သ့ အတၢ်သ့ၣ်ညါ အလီၢ်အလၤတအိၣ်ဘၣ်, အတၢ်ထူးတၢ်တီၤတအိၣ်ဘၣ်. ဘၣ်ဆၣ်နာ်က့ဒီး အဝဲဒၣ် စီၤပၤဒၣ်လဲာ်န့ၣ် ဘၣ်ပာ်ဂံၢ်ပာ်ဘါက့ၤအသးလၢအီၤန့ၣ်လီၤ. အတၢ်ဂ့ၢ်ယဲၢ်ဘီတဘီလၢပမၤန့ၢ်အီၤလၢစီၤပၤဘ့းလ့ၡါစၢ်အအိၣ်န့ၣ် မ့ၢ်ဝဲဒၣ်ဒ်လဲၣ်. ဖဲအဆၢဖိ 17 ဒီး 23 န့ၣ် ပကထံၣ်ဘၣ် လၢစီၤဒၤနံးယ့လး တပျံၤစီၤပၤဘၣ်. စီၤပၤဘ့းလ့ၡါစၢ်မ့ၢ်စီၤပၤလီၤ. ဘၣ်ဆၣ်နာ်က့ ပှၤပျံၤအီၤခဲလၢာ်ခဲဆ့လီၤ. ဘၣ်ဆၣ်နာ်က့ ပှၤလၢတပျံၤအီၤအိၣ်တဂၤ လၢမ့ၢ်ဝဲဒၣ် စီၤဒၤနံးယ့လးလီၤ. စီၤဒၤနံးယ့လးတဲ နတၢ်ဆၢန့ၣ် ယတသးလီတၢ်နီတမံၤဘၣ်, တဘၣ်ဒုးကူဒုးသိးယၤစီၤပၤအကူအကၤတဂ့ၤ, ကူကၤတမုာ်ဘၣ်. ယတသးလီသွဲထူမး တၢ်မနုၤမးယတသးလီဘၣ်, ယတအဲၣ်ဒိးပၢနထံနကီၢ်ဧိၤ. မ့မ့ၢ်ဝဲပှၤမူဟ့ၣ်ဝဲတၢ်ဒ်န့ၣ်ဒုး ယအဲၣ်ဒိးပၢတၢ်မနုၤလဲၣ်, တၢ်မနုၤအန့ၢ်မံၤ တၢ်မနုၤအန့ၢ်မံၤ, ပကအဲၣ်ဒိးမၤန့ၢ်တဘီသၢ. ဘၣ်ဆၣ်စီၤဒၤနံးယ့လးတဲ တသးလီတၢ်နီတမံၤဘၣ်. အမဲာ်ညါန့ၣ် အဝဲတပျံၤစီၤပၤဧိၤ, တပျံၤစီၤပၤအဃိသတး တဲတၢ်ဒူဒူလၢစီၤပၤအမဲာ်ညါလီၤ. ဘၣ်သ့ၣ်သ့ၣ်ပှၤန့ၣ်ကသးဒိၣ်နီၢ်ကီၢ်တၢ်တဘီန့ၣ်, ဘၣ်သ့ၣ်သ့ၣ်ကအဲၣ်ဒိးတဲတၢ်လၢစီၤပၤအအိၣ်, ဘၣ်သ့ၣ်သ့ၣ်ကအဲၣ်ဒိးတဲပသ့ၣ်စီၤပၤ ဖဲဆၢဖိ 18 န့ၣ် တဲဝဲဒၣ်, ယွၤဆိၣ်ဂ့ၤနပၢ်စီၤပၤနဘူၤခၣ်နံစၢ် လၢဘီအိၣ်မုၢ်တၢ်အဒိၣ်အထီ ဒိၣ်ထီကတၢၢ်လီၤ. အလၤကပီၤဒိၣ်မးလီၤ. နပၢ်န့ၣ်ဒိးန့ၢ်ဘၣ်တၢ်လၤတၢ်ကပီၤ, တၢ်ကဟုကညီၢ်အိၣ်ဝဲဒၣ်လီၤ. ကစၢ်ယွၤဆိၣ်ဂ့ၤအီၤလီၤ. မ့ၢ်စီၤပၤလၢအဒိၣ်အထီအကဟုကညီၢ်အိၣ်ဝဲလၢပှဲၤတဂၤလီၤ. အိၣ်ဒီးအစိကမီၤအကဟုကညီၢ်လီၤ. ဒီးထံဖိကီၢ်ဖိသ့ၣ်တဖၣ်ဘၣ်ပျံၤဝဲဒၣ်, ဘၣ်ပျံၤအီၤ, ဘၣ်ယူးယီၣ်ပာ်ကဲအီၤ, ဘၣ်အဲၣ်အီၤ, ဒီး ဘၣ်ဆၣ်နာ်က့ဒီး စီၤပၤဝဲန့ၣ် ဒိးန့ၢ်ဘၣ်တၢ်ကဟုကညီၢ် တၢ်စိတၢ်ကမီၤဘၣ်ဆၣ် မၤနၢၤစိၤတၢ်လီၤ. စီၤပၤတဂၤအံၤန့ၣ် ပှၤလၢအကြၢးဘၣ်တၢ်မၤလၤကပီၤန့ၣ် တမၤလၤကပီၤ, ဆီၣ်ဘံၣ်ဆီၣ်ဘၢမၤနၢၤမၤထးဝဲ, ပှၤလၢနါစံၣ်နါစိၤတဂီၢ်တသီၣ်တဂၤန့ၣ် တီၢ်ထီၣ်ဝဲ, ပာ်ထီၣ်ထီဝဲ, တဘီန့ၣ် တၢ်ဝဲအံၤန့ၣ် မ့မ့ၢ် မ့တမ့ၢ်စီၤဒၤနံးယ့လးဒုး ပတဲတဘူၣ်. ခဲအံၤန့ၣ် ဘၣ်သ့ၣ်သ့ၣ် ပမ့ၢ်ရင်ဆိုင်ဘၣ်တၢ်ဒ်သိးန့ၣ် ပတဲကဘူၣ်ဘၣ်. စီၤဒၤနံးယ့လးဒုး ဖဲန့ၣ်ဒုး ကဲဝဲဒၣ်လီၤ. တဲဝဲဒၣ်လီၤ. ဒီးတၢ်လၢစီၤဒၤနံးယ့လးတဲဝဲဒၣ် နပၢ်န့ၣ်မ့ၢ် နပၢ်န့ၣ် ဘၣ်တၢ်ပာ်ထီၣ်ထီအီၤ ဘၣ်ဆၣ်နာ်က့ဒီး ခီဖျိလၢ တပအိၣ်ဒီးတၢ်ပာ်ကဖၢလၢအသး, အိၣ်ဒီးတၢ်ပာ်ထီၣ်ထီအသး, လၢတၢ်ဒ်န့ၣ်အဃိ ဘၣ်တၢ်တ့ၢ်လီၤကွံာ်အီၤလၢတၢ်ဖီလာ်လီၤ. အဘီအမုၢ်လီၤပှီၢ်ကွံာ်လီၤ. ဘၣ်တၢ်ဟီထီၣ်ကွံာ်လၢပှၤကညီအကျါလီၤ. တအိၣ်ဘၣ်လၢပှၤကညီအကျါလၢၤဘၣ်. ဘၣ်အီၣ်နီၣ်မံၤဧိၤလီၤ, ဒ်ဂီၤဖံးအသိးလီၤ. တၢ်ဝဲန့ၣ်န့ၣ် ပမ့ၢ်အိၣ်ဘၣ်လၢစီၤဒၤနံးယ့လးအလီၢ်ဒီး ပတဲစီၤပၤဘ့လၡါစၢ်တဘူၣ်ဘၣ်. ဘၣ်ဆၣ်နာ်က့ စီၤပၤ စီၤဒၤနံးယ့လးဒုးတဲဝဲဒၣ်စီၤပၤဒူဒူလီၤ. တဲမးဝဲဆါဆါဘျါဘျါလီၤနီၤ. ဒီးဖဲအဆၢဖိ 22 န့ၣ် ပထံၣ်ဘၣ်လၢလဲၣ်, အဝဲတဲဝဲဒၣ် သမိုင်းကြောင်း က့ၤကောက်ဝဲဒၣ်တခါတခါတခါလၢအပၢ်အစိၤဝံၤဒီး ဟဲက့ၤတုၤလၢစီၤဘ့လၡါစၢ်အအိၣ် ဖဲအဆၢဖိ 20, စီၤပၤဘ့လၡါစၢ်ဧၢ, တၢ်သ့ၣ်တဖၣ်အံၤနထံၣ်နသ့ၣ်ညါ, နပၢ်အိၣ်မူတ့ၢ်ဒ်လဲၣ်, နပၢ်မၤတ့ၢ်ဒ်လဲၣ်, နပၢ်န့ၣ်ကဲထီၣ်တၢ်မနုၤလဲၣ်, အတၢ်အိၣ်မူတုၤဆူလဲၣ်န့ၣ် နသ့ၣ်ညါလီၤ, နသ့ၣ်ညါလီၤ. ဘၣ်ဆၣ်နာ်က့ဒီး နသ့ၣ်ညါဘၣ်ဆၣ် နတဘှီနသးအိၣ် နဲန့ၣ်မး, နတဆီၣ်လီၤနသးအိၣ်, နန့ၣ်မး နပာ်ထီၣ်ထီနသး, နကပာ်နပာ်ကဖၢလၢနသး, နအိၣ်ပသ့ၣ်စပံးထံတခါအံၤမး, နအိၣ်ပသ့ၣ်ပှၤဒီဖုဒီဂီၢ်ဒ်သိးအံၤမး, နအိၣ်ဒီးနဂဲၤကလံၣ်ဒီးနသံၣ်မၤတဆၢ နမၤတဆၢမး, နမၤကဲယမၤ ယမၤကဲနမၤတဘီန့ၣ် တၢ်တခါန့ၣ်မး လီၤသးဘၣ်အၢဒိၣ်မးလီၤမး. ဝံၤဒီးနအိၣ်တၢ်တခါအံၤ နအိၣ်စပံးထံ နအိၣ်လၢလီခီထူလီခီစ့ တၢ်ဝဲအံၤန့ၣ် ပှၤဟဲစိာ်လၢတၢ်လုၢ်ဟံၣ် အတၢ်ပီးတၢ်လီတဆၢ နမၤမး, နမၤတရီတပါမးကစၢ်ယွၤလီၤ. စီၤဒၤနံးယ့လးတဲအီၤဆါဆါဘျါဘျါလီၤ. နကဘၣ်စံးထီၣ်ပတြၢၤကစၢ်ယွၤ, နစံးထီၣ်ပတြၢၤလၢကစၢ်ထူကစၢ်စ့ ကစၢ်တိၢ်ကစၢ်ထး, ကစၢ်လၢာ်ကစၢ်သ့ၣ်, တၢ်ဝဲ နတၢ်ဝဲန့ၣ်မး နဝဲအံၤနတညီလၢၤဘၣ်, ပကတဲဒ်န့ၣ်, နမ့ၢ်ကစၢ်လၢအသးပ့ၤနီၣ်ကွံာ်ပှၤလၢအတ့လီၤပာ်လီၤနၤတဂၤလီၤ. မ့မ့ၢ်တခီ နပာ်ဒိၣ်ပာ်ကဲ ပှၤလၢအဒွးတၢ်သ့, ပှၤလၢသ့ၣ်ညါနၢ်ပၢၢ်ဆၣ်အိၣ်ဖီ, ပကတဲလၢနမၤလၢ နအဲၣ်ဒိး နအါကိးလၢဘ့ၣ်ဒ့ၣ် ယ့ဒယၤ န့ၣ်မး, အဃိသတးန့ၣ် နတၢ်အိၣ်မူအံၤ လီၤသးဆါဒိၣ်မးလီၤ. ဒီးဖဲတၢ်ဂ့ၢ်ဃုဘီတဘီန့ၣ်ဒုးဒီး ဖဲလံာ်ဒၤနံးယ့လး 5:24, 28 န့ၣ် ပာ်ဖျါထီၣ်ဝဲဒၣ် စူတကူၣ်အတၢ်ကွဲးအခီပညီန့ၣ်လီၤ. စူတကူၣ်အတၢ်ကွဲးအခီပညီ, မန့ၣ်မန့ၣ်တက့လးအူပာ်စံး, မန့ၣ်န့ၣ်တဲဝဲဒၣ်နီၢ်ဂံၢ်နီၢ်ဒွးလီၤ. ကစၢ်ယွၤဂံၢ် နမုၢ်နံၤမုၢ်သီ, နမုၢ်နံၤမုၢ်သီန့ၣ် ကစၢ်ယွၤဂံၢ် ကစၢ်ယွၤဟ့ၣ်အီၤ, တနံၤ တနံၤတနံၤ နကအိၣ်မူန့ၣ်မ့ၢ် နကသ့ၣ်ညါဆၢက့ၤ အဘျုးအဖှိၣ်ဝဲ နကမၤလၤကပီၤက့ၤအီၤဧါမး. တက့လးတခီန့ၣ် တဲဝဲဒၣ်တၢ်အတယၢၢ်, တၢ်အတယၢၢ်အစီၤ, နဘၣ်တၢ်စိာ်နၤလၢစီၤပီၢ်ပူၤလီၤ. ဘၣ်ဆၣ်နာ်က့ဒီး နစီၤတအိၣ်ဘၣ်. ကံသးကံ အချိန်မစည်းရ တၢ်မနုၤလဲၣ်, ဒိၣ်နာ်က့ အစီၤတအိၣ်ဘၣ်. ကံသးကံ အံၤဘီသီ ပဖိသၣ်ကါ ပကတိၤန့ၢ်ယၤတၢ် အခီပညီတအိၣ်ဘၣ်, တၢ်အိၣ်မူဝဲအခီပညီတအိၣ်ဘၣ်. ပာ်စ့ၢ် တဲဝဲဒၣ်တၢ်နီၤဖးလီၤ. တၢ်နီၤဖး တၢ်လီၤမုၢ်ပြံပြါ ကွဲပြားခြားနား တဆၢန့ၣ်လီၤမးနီၤ. နဘီနမုၢ်အံၤဘၣ်တၢ်နီၤဖးက့ၤအီၤ, ဟ့ၣ်လီၤက့ၤအီၤဆူ ပှၤမၤဒဲဒီးပၢ်ရၣ်ဖိအစုပူၤလီၤ. ဘီမုၢ်အံၤ လီၤမုၢ်လီၤဖးလီၤ. ဟးဂူာ်ဟးဂီၤလီၤ. ကကတၢၢ်ကွံာ်ဝဲဒၣ်လီၤ. အဝဲအံၤန့ၣ် စုတခီ အတၢ်ကွဲးအတၢ်အဂ့ၢ်အကျိၤန့ၣ် ဘၣ်တၢ်ဒုးနဲၣ်က့ၤအီၤလၢစီၤဒၤနံးယ့လးန့ၣ် ဒူဒူလီၤ. စီၤဒၤနံးယ့လးတပျံၤအီၤ, စီၤဒၤနံးယ့လးတဲတၢ်ဒူဒူ. အဂ့ၢ်ဒ်လဲၣ်, စီၤဒၤနံးယ့လးအလီၢ်ခံန့ၣ် ပှၤလၢအဒိၣ်န့ၣ် စီၤပၤဘ့လၡါစၢ်အိၣ်ဝဲဒၣ် မ့ၢ်လၢကစၢ်ယွၤလီၤ. ကစၢ်ယွၤအိၣ်ဝဲဒၣ်အဃိသတးဒီး စီၤဒၤနံးယ့လးတပျံၤစီၤပၤဘၣ်. စီၤဒၤနံးယ့လးတဲတၢ်ဒူဒူလီၤ. တၢ်ဂ့ၢ်နွံဘီတဘီလၢအကတၢၢ်န့ၣ် ဖျါဖဲလံာ်ဒၤနံးယ့လး 5:29 တုၤလၢ 31 လီၤ. ဘၣ်တၢ်မၤလၤကပီၤစီၤဒၤနံးယ့လးဒီး ဘၣ်တၢ်စံၣ်ညီၣ်စီၤပၤဘ့လၡါစၢ်လီၤ. နီၢ်နီၢ်ကီၢ်ရ့ၣ်စီၤပၤန့ၣ် ကဘၣ်အိၣ်လၢတၢ်ဖီခိၣ်ဒီး ကဘၣ်တၢ်မၤလၤကပီၤစံးထီၣ်ပတြၢၤအီၤဘၣ်. ဘၣ်ဆၣ်နာ်က့ခဲအံၤန့ၣ် ပှၤလၢဘၣ်တၢ်မၤလၤကပီၤန့ၣ် တမ့ၢ်စီၤပၤဘၣ်. ပှၤလၢဘၣ်တၢ်မၤလၤကပီၤန့ၣ်မ့ၢ်ဝဲဒၣ် စီၤဒၤနံးယ့လးလီၤ. ဒ်တၢ်အၢၣ်လီၤအီလီၤအိၣ်ဝဲအသိး စီၤပၤတဂၤအံၤတဲဟ့ၣ်, တၢ်ဝဲအံၤဒုး ဒ်ပတဲအသိးပမုၢ်တမၤဒုး ကနၣ်ထီၣ်, ကနၣ်ထီၣ်. အဃိသတးန့ၣ် ဒုးကၤစီၤဒၤနံးယ့လးလၢစီၤပၤအကူအကၤ, စီၤပၤအကူအကၤ, စီၤပၤအဆ့ဖးထီ, ဒီးဒုးလံၣ်အီၤလၢသွဲထူ, ဒီးဟ့ၣ်အီၤမူဒါလၢ ကဘၣ်ပၢတၢ် ဒ်ပှၤပၢတၢ်သၢဂၤတဂၤလၢဘီမုၢ်ပူၤမး, စီၤဒၤနံးယ့လးဘၣ်တၢ်မၤလၤကပီၤဒ်သိးန့ၣ် ဘၣ်ဆၣ်သနာ်က့ဒီး မ့မ့ၢ်စီၤပၤဘ့းလံၡါစၤန့ၣ် တဲဝဲဒၣ်, ဘၣ်တၢ်မၤသံကွံာ်အီၤဖဲတနၤဃီအတီၢ်ပူၤန့ၣ်လီၤ. ယွၤမၤလီၤပှီၢ်ကွံာ်အဘီအမုၢ်သ့ၣ်တဖၣ်န့ၣ်လီၤ. အဂ့ၢ်ဒ်လဲၣ်, အဝဲဒိးန့ၢ်ဘၣ်မုၢ်နံၤမုၢ်သီ နံၤဧိၤလါဧိၤသ့ၣ်တဖၣ် ဘၣ်ဆၣ်သနာ်က့ တၢ်အိၣ်မူန့ၣ် အဘျုးအဖှိၣ်တအိၣ်ဘၣ်, အစီၤတအိၣ်ဘၣ်, အစီၤတအိၣ်ဘၣ်အဃိသတးဒီး ဘၣ်တၢ်စံၣ်ညီၣ်မၤကတၢၢ်ကွံာ်အတၢ်အိၣ်မူအိၣ်ဂဲၤန့ၣ်လီၤ. ပထံၣ်ဘၣ်တနံၤညါအံၤ တၢ်အိၣ်သးလၢစီၤပၤဘ့းလံၡါစၤဒီး စီၤဒၤနံးယ့လး, စီၤဒၤနံးယ့လးဒုးမ့ၢ်ပှၤတဂၤလၢအကစၢ်အိၣ်ဒီးအီၤ, အစိအကမီၤအိၣ်ဒီးအီၤ, ကစၢ်လၢအိၣ်ဒီးအစိကမီၤအကဟုကညီၢ်တဂၤအံၤ, ကစၢ်လၢအစီအဆှံတဂၤအံၤအိၣ်ဒီးအီၤ, လၢတၢ်ဒ်န့ၣ်အဃိ အဝဲဒၣ်တၢ်အိၣ်မူန့ၣ် ဘၣ်တၢ်မၤလၤကပီၤက့ၤအီၤန့ၣ်လီၤ. ဒိးန့ၢ်ဘၣ်တၢ်လၤတၢ်ကပီၤလီၤ. တနံၤညါအံၤ ကစၢ်ယွၤအဲၣ်ပှၤလီၤ. ကစၢ်ယွၤအဲၣ်ပှၤဟီၣ်ခိၣ်ဖိခဲလၢာ်ခဲဆ့လၢ အဲၣ်ဝဲဒၣ်နၤ, အဲၣ်ဝဲဒၣ်ယၤမး, ဟ့ၣ်ပှၤမုၢ်နံၤမုၢ်သီသ့ၣ်တဖၣ် ပကအိၣ်မူကဲထီၣ်တၢ်ဘျုးတၢ်ဖှိၣ်တၢ်လၤတၢ်ကပီၤလၢကစၢ်အဂီၢ်လီၤ. ဒီးပကဘၣ်သ့ၣ်ညါက့ၤအဘျုးအဖှိၣ်ဒီး ပကဘၣ်မၤလၤကပီၤက့ၤအီၤလီၤ. ပမ့ၢ်မၤတရီတပါအီၤတခါန့ၣ်ဒုး ပကဘၣ်တၢ်မၤတရီတပါပှၤလီၤ. ဖဲအံၤန့ၣ် ပထံၣ်ဘၣ်စီၤပၤဘ့းလံၡါစၤဒုး မၤတရီတပါကစၢ်ယွၤလီၤ. တၢ်အီ, တၢ်အီ, တၢ်အီၣ်, တၢ်အီၣ်တၢ်အီ, တကြၢးတဘၣ်သ့ၣ်တဖၣ်, တၢ်မူၤတၢ်ဘှီးသ့ၣ်တဖၣ်, တၢ်လၢမၤလီၤဃံၤအီၤလီၤ. ကစၢ်ထူ, ကစၢ်စ့, ကစၢ်တိၢ်, ကစၢ်ထး, ကစၢ်လၢၢ်, ကစၢ်သ့ၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်ကလီကလီလၢကစၢ်အမဲာ်ညါလီၤ. အစိကမီၤတအိၣ်ဒ်သိးစီၤဒၤနံးယ့လးကစၢ်ယွၤ, ကစၢ်စီဆှံဘၣ်. နမ့ၢ်မၤလဲၤမၤလၤကပီၤကစၢ်ဝဲန့ၣ်ဒုး နမဲာ်တထံၣ်တၢ်ဘၣ်, နနၢ်လၢတဟူဘၣ်, နတၢ်သ့ၣ်ညါနၢ်ပၢၢ်တအိၣ်ဘၣ်, နကမၤတၢ်နါစံၣ်နါစိၤလီၤ. နတမၤလၤကပီၤကစၢ်ယွၤဘၣ်. ကစၢ်ယွၤတခီန့ၣ် အဲၣ်တၢ်ကွံတၢ်, အဲၣ်တၢ်, ယွၤမ့ၢ်တၢ်အဲၣ်တၢ်ကွံ နဲတခီန့ၣ် နမ့ၢ်သးဟ့တၢ်, နမ့ၢ်သးဟ့ပှၤကညီ, ကစၢ်ယွၤတခီန့ၣ် မၤမူတၢ်, ကစၢ်ခရံာ်မၤမူထီၣ်က့ၤပှၤ, ကစၢ်ယွၤတ့လီၤပာ်လီၤတၢ်, တ့လီၤပှၤဟီၣ်ခိၣ်ဖိသ့ၣ်တဖၣ်, နဲအီၤန့ၣ် တၢ်ဘၣ်တ့သ့ၣ်တဖၣ် နမ့ၢ်မၤသံအီၤ, နမ့ၢ်မၤဟးဂူာ်ဟးဂီၤကွံာ်အီၤ, ကစၢ်ယွၤတခီန့ၣ် လုၢ်အီၣ်လုၢ်အီပှၤ, ကိၣ်ယဲၢ်ဖျၢၣ်ညါခံဘ့ၣ်ပှၤအီၣ်, လုၢ်အီၣ်လုၢ်အီပှၤလၢတၢ်ကီတၢ်ခဲအဆၢကတီၢ်, နဲတခီန့ၣ် ပှၤကအီၣ်ဘၣ်အီဘၣ်တၢ်န့ၣ် နမၤလီၤဒိလီၤယွၤကွံာ်ပှၤ, နမၤဘၣ်ကီဘၣ်ခဲကွံာ်ပှၤ, ပှၤစံးပှၤပှဲၤပှၤတထူဘၣ်ဧိၤ, တၢ်တဆၢန့ၣ်မး, နမ့ၢ်မၤဒ်သိးန့ၣ်, ကစၢ်ယွၤတခီန့ၣ် သူၣ်ကညီၤသးကညီၤတၢ်, နဲအီၤန့ၣ် နတသးကညီၤတၢ်အီၤ, နမၤအၢမၤနးပှၤ ကစၢ်ယွၤတခီန့ၣ် သူၣ်ထီၣ်ဘှီထီၣ်တၢ်, မၤဒိၣ်ထီၣ်ထီထီၣ်တၢ်, နဲအီၤန့ၣ် နမၤလီၤပှီၢ်ကွံာ်တၢ်, နတၢ်အိၣ်မူ မ့မ့ၢ်တၢ်အိၣ်မူလၢအထီဒါကစၢ်ယွၤန့ၣ်ဒီး အဘျုးအဖှိၣ်ကအိၣ်မနုၤတမံၤလဲၣ်. နကဘၣ်တၢ်စံၣ်ညီၣ်က့ၤနၤသပှၢ်ကတၢၢ်လီၤ. လံာ်ဒၤနံးယ့လးအတၢ်ကွဲးဝဲအံၤန့ၣ် အဆၢကတီၢ်ဖဲ ဆၢကတီၢ်အကီအခဲလၢ ပှၤဘါတၢ်ဂီၤတၢ်ဖီၣ်သ့ၣ်တဖၣ် ဒိၣ်စိဒိၣ်ကမီၤဝဲဒၣ်, ဒီးဘၣ်တၢ်ဆီၣ်ဘံၣ်ဆီၣ်ဘၢထံဖိကီၢ်ဖိသ့ၣ်တဖၣ် ပှၤဆံးသ့ၣ်တဖၣ်, ဒီးတၢ်ကွဲးသ့ၣ်တဖၣ်အံၤန့ၣ် ဘၣ်တၢ်ကွဲးလီၤကဒၢအီၤ ဒ်သိးဒီးကဟ့ၣ်ဂံၢ်ဘါဝဲပှၤလၢ ဘၣ်တၢ်ဆီၣ်ဘံၣ်ဆီၣ်ဘၢမၤနၢၤမၤထးအီၤသ့ၣ်တဖၣ်န့ၣ်လီၤ. အဃိဒီး တနံၤညါအံၤတၢ်ကစီၣ်ဝဲအံၤန့ၣ် ကမ့ၢ်တၢ်ကစီၣ်လၢဟ့ၣ်ဂံၢ်ဟ့ၣ်ဘါဒုးသ့ၣ်နီၣ်ထီၣ်က့ၤပှၤ, ဟ့ၣ်ပှၤတၢ်ဂံၢ်တၢ်ဘါခူသူၣ်တဂၤဘၣ်တဂၤ တယံာ်လၢၤဘၣ်န့ၣ် ကတုၤဝဲဒၣ်လၢမၤထူရၤမုၢ်နံၤလီၤ. လါ August န့ၣ် မုၢ်နံၤမုၢ်သီလီၤဆီအိၣ်ဝဲဒၣ်လီၤ. ပူၤကွံာ်တနွံအတီၢ်ပူၤစ့ၢ်ကီး မုၢ်နံၤမုၢ်သီလီၤဆီအိၣ်ဝဲဒၣ်စ့ၢ်ကီးလၢ ပထံပကီၢ်အပူၤန့ၣ်လီၤ. ပအိၣ်လၢတၢ်ဘၢၣ်စၢၤပူၤန့ၣ် ပကဘၣ်အိၣ်မူသ့သ့ဘၣ်ဘၣ်လီၤ. ပကဘၣ်အိၣ်မူဒ်မၤထူရၤအသိးန့ၣ်လီၤ. ပကဘၣ်အိၣ်မူဒ်မၤထူရၤစီၤဒၤနံးယ့လးအသိးန့ၣ်လီၤ. ပမ့ၢ်အိၣ်မူဒ်မၤထူရၤစီၤဒၤနံးယ့လးအသိးန့ၣ်ဒီး ပတၢ်အိၣ်မူန့ၣ် ပမ့ၢ်အိၣ်မူဒီးကစၢ်ယွၤန့ၣ်ဒီး ကစၢ်ယွၤကမၤလၤကပီၤပှၤဒီး ပတၢ်အိၣ်မူန့ၣ် ပကဒိးန့ၢ်ဘၣ်တၢ်မၤနၢၤလီၤ. ပမ့ၢ်အိၣ်မူဒ်သိးစီၤဘ့းလၡါစၢ်တခါန့ၣ်ဒုး တၢ်စံၣ်ညီၣ်ကဘၣ်ပှၤလီၤ. အဃိန့ၣ်ဒီး ဆၢဂ့ၤဆၢဝါဘၣ်ဒီပုၢ်ဝဲၢ်မိၢ်ပၢ်ကိးဒံကိးနီၢ်ဂၤဒဲး, ကမ့ၢ်ပှၤသ့ၣ်တဖၣ်လၢ ဟံးန့ၢ်မၤထူရၤစီၤဒၤနံးယ့လးအသးအိၣ်မူ ကဲဘျုး, ဒီးမၤလၤကပီၤကစၢ်ယွၤ, သုတအိၣ်မူဒ်သိး စီၤပၤဘ့းလၡါစၢ်အသိးတဂ့ၤန့ၣ် မ့ၢ်တၢ်ဟ့ၣ်ဂံၢ်ဘါဆၢဂ့ၤဆၢဝါန့ၣ်လီၤ. ခဲအံၤပကသးဝံၣ်ဆၢဂ့ၤဆၢဝါက့ၤတၢ်သးဝံၣ်လၢအကတၢၢ်တုၤမ့ၢ်ဒၣ် ယအဲၣ်ယရူၤၡလ့ၣ်လီၤ. တၢ်သးဝံၣ်ဖိတယုၢ်ဒုးမ့ၢ်ဒၣ်တၢ်မုၢ်လၢ်လၢယရူၤၡလ့ၣ်လီၤ. တၢ်မုၢ်လၢ်လၢဟီၣ်ခိၣ်ဒုး မ့ၢ်အိၣ်ဒုး ကမ့ၢ်မးတၢ်ကီတၢ်ခဲလၢပဂီၢ်လီၤ. အဃိသတးဒီး ပကမုၢ်လၢ်တၢ်လၢယရူၤၡလ့ၣ်အတၢ်ဃံတၢ်လၤန့ၣ် ကလုၢ်ဘၢကွံာ်လၢပသူၣ်ကံၢ်သးလဲပူၤအဂီၢ်န့ၣ် မ့ၢ်တၢ်ဆၢဂ့ၤဆၢဝါမၤကတၢၢ်က့ၤ တၢ်စံၣ်တဲၤတဲလီၤခီဖျိလၢတၢ်သးဝံၣ်ဖိတယုၢ်န့ၣ်လီၤ. တၢ်ဘျုး.